2K, Radio 2 Karen. အိၣ်ဆူၣ်ချ့ကိးဂၤ အၣ် 2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤအံၤ 2024 နံၣ် လါမ့ၤအသီ 20 အနံၤ လၢအၣ် 2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ တၢ်ပၢၢ်ဆၢသုးပာ်ဖှိၣ်တဖၣ် မၤန့ၢ်ဝဲကျိချံပှၤသၣ်အါအါဂီၢ်ဂီၢ်ဖဲ ဖၣ်ပူၣ်ကျိဖးဒိၣ်တၢ်လုၢ်ခိၣ်တၢ်ကစီၣ်, သုးကီၣ်ကးကျိဖးဒိၣ်အဃိ ကီၢ်ဆၣ်ဆီထံးကမျၢၢ်ဖိတဂၤသံဝဲတၢ်ကစီၣ်, တၢ်စံးအၢစံးသီလၢတၢ်ပညိၣ်ဒိၣ်ဝဲ ပှၤရိၣ်ဟ့ၣ်ကၠၣ်ဖိတဖၣ်အဖီခိၣ် AA အဂ့ၢ်လိာ်တၢ်ကစီၣ်ဒီး ကဘီယူၤလၢအံရၣ်ကီၢ်ခိၣ်ဒိဃုာ် လီၤတဲာ်ဝဲဖဲ မုၢ်ထီၣ်အစၣ်ဘၣ်ကၠၣ်ဟီၣ်ကဝီၤတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. 2K, Radio 2 Karen. KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် မၤန့ၢ်ဝဲကျိချံပှၤသၣ်အါအါဂီၢ်ဂီၢ်ဖဲ ဖၣ်ပူၣ်ကျိဖးဒိၣ်တၢ်လုၢ်ခိၣ်အဂ့ၢ် တၢ်သ့ၣ်ညါဘၣ်လၢအဘူးဒီး KNLA ဂ့ၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. ကျိချံပှၤသၣ်လၢ KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် မၤန့ၢ်ဃာ်ဝဲတဖၣ်အကျါ 122 ကျိဖးဒိၣ်တခိၣ်ပာ်ဃုာ်ဝဲဒီး မ့မ့ၢ်စုကဝဲၤတၢ်ပီးတၢ်လီတနီၤ တၢ်သူအီၤသူတန့ၢ်တဂ့ၤအဂီၢ် သုးကီၣ်ကးပှၤသုးဖိတဖၣ် မၤဟးဂီၤကွံာ်ဃာ်ဝဲအဂ့ၢ် စံးဝဲန့ၣ်လီၤ. ဖဲလါမ့ၤ 12 သီအနံၤန့ၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤပျီကွံာ် ဖၣ်ပူၣ်ကျိဖးဒိၣ်တၢ်လုၢ်ခိၣ်ဝံၤအလီၢ်ခံ သုးကီၣ်ကးတကပၤ ဟဲတ့ၢ်လီၤမ့ၣ်ပိၢ်စုာ်စုာ်ကလဲာ်အဃိ တၢ်ပၢၢ်ဆၢသုးပာ်ဖှိၣ်တဖၣ် ဘၣ်ဂုၤက့ၤအခံတစိၤတလီၢ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ပၢၢ်ဆၢသုးပာ်ဖှိၣ်တဖၣ် စးထီၣ်ထီၣ်ဒုးဝဲ ဖၣ်ပူၣ်ကျိဖးဒိၣ်တၢ်လုၢ်ခိၣ်အံၤ ဖဲလါမ့ၤအသီ 10 အနံၤ ဟါအဆၢကတီၢ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢန့ၣ်အမဲာ်ညါ တၢ်ပၢၢ်ဆၢသုးပာ်ဖှိၣ်တဖၣ် မၤန့ၢ်စ့ၢ်ကီးစုကဝဲၤတၢ်ပီးတၢ်လီတနီၤဖဲ ဝ့ၢ်ဖၣ်ပူၣ်သုးကီၣ်ကး ခလရ 34 ဝ သုးကလၢၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဃာ်ဝဲ ခလရ 34 ဝ သုးကလၢၤတၢ်ဝးဃၣ်ဃၣ်ဝံၤ သုးကီၣ်ကးတကပၤ ဟဲခးလီၤတၢ်လၢကလံၤကျါစုာ်စုာ်ကလဲာ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. 2K, Radio 2 Karen. KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 3 ကီၢ်ရ့ၣ်ကလုာ်လုၢ်ထူၣ် ကီၢ်ဆၣ်ဆီထံးဟီၣ်ကဝီၤပူၤ သုးကီၣ်ကးအသုးခးလီၤကျိဖးဒိၣ်အဃိ ကမျၢၢ်ဖိသံဝဲတဂၤဝံၤ တဂၤဘၣ်ဒိဝဲအဂ့ၢ် KNU လီၢ်ခၢၣ်သးဘိးဘၣ်ပာ်ဖျါဃာ်ဝဲဖဲ လါမ့ၤ 19 သီအနံၤန့ၣ်လီၤ. ဖဲလါမ့ၤ 16 သီအနံၤ ဟါ 9 နၣ်ရံၣ် 45 မံးနံးအဆၢကတီၢ် သုးကီၣ်ကးအသုးနီၣ်ဂံၢ် 20 ခးလီၤ 81 မမ ကျိဖးဒိၣ်ဆူ ကီၢ်ဆၣ်ဆီထံး ယ့ၣ်ဖၠူၣ်ကၣ်သဝီပူၤအဃိ ယ့ၣ်ဖၠူၣ်ကၣ်သဝီဖိလၢအမ့ၢ် အူမၠၣ်သ့ၣ်သၣ်နံၣ် 72 နံၣ် ကျိဖးဒိၣ်ဘၣ်အီၤဒီးသံဝဲအဂ့ၢ် ပာ်ဖျါဃာ်ဝဲန့ၣ်လီၤ. တနံၤဃီဖဲ ဟါ 10 နၣ်ရံၣ် 30 မံးနံးဘျဲၣ်အဆၢကတီၢ် သုးကီၣ်ကးဆီထံးသုးတၢ်တိာ်ကူာ်ခိၣ်သ့ၣ် ခးလီၤ 120 မမ ကျိဖးဒိၣ်ဆူ ကၠိဒဲစူၣ်သဝီပူၤအဃိ လီၢ်ကဝီၤဖိသးနံၣ် 68 နံၣ် အူဝ့တ့ၣ် ကျိဖးဒိၣ်ဘၣ်အီၤဝံၤ ဘၣ်ဒိဝဲနးနးကလဲာ်န့ၣ်လီၤ. လၢန့ၣ်အမဲာ်ညါ သုးကီၣ်ကးခီၣ်ချ့သုး ခမရ 264 ခးလီၤ 120 မမ ကျိဖးဒိၣ်အဃိ ကျိဖးဒိၣ်လဲၤလီၤတဲာ်ဝဲဒၣ်ဖဲ ညောင်ပင်ကြီးသဝီသီခံဖျၢၣ်ဒီး ကျောက်တန်းသဝီကပၤခံဖျၢၣ်အဂ့ၢ် စံးဝဲန့ၣ်လီၤ. ဖဲအပူၤကွံာ်လါမ့ၤ 14 သီအနံၤ ဟါ 10 နၣ်ရံၣ် 50 မံးနံးအဆၢကတီၢ် ဝ့ၢ်ပ့စလိးသုးကီၣ်ကးသုး ခလရ 264 သုးရ့ၣ် ခးလီၤ 120 မမ ကျိဖးဒိၣ်ခံဖျၢၣ်ဆူ ကၠံးကွ့သဝီပူၤအဃိ နီၢ်အ့ထွ့သးနံၣ် 35 နံၣ် ဘၣ်ဒိဝဲစံာ်ဒၢခိၣ်အဂ့ၢ် ကီၢ်ဆၣ်လၢၢ်ဒိၣ် ပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤ. 2024 နံၣ် စးထီၣ်လၢလါယနူၤအါရံၤဒီး တုၤလီၤလၢလါမၢ်ၡးအတီၢ်ပူၤ သုးကီၣ်ကးကလံၤကျါတၢ်ဒုးဒီး ကျိဖးဒိၣ်တဖၣ်အဃိ ပှၤသံခဲလၢာ်ပာ်ဖှိၣ် 397 ဂၤအိၣ်ဝဲဝံၤ 889 ဂၤဘၣ်ဒိဝဲအဂ့ၢ် RFA တၢ်မၤနီၣ်အဖီခိၣ် RFA ပာ်ဖျါဃာ်ဝဲန့ၣ်လီၤ. 2K, Radio 2 Karen. ကီၢ်စဲၣ်ရခၢၣ် တၢ်ထီၣ်ဒုးမၤန့ၢ် ဝ့ၢ်ဘူးသံတောင်တၢ်ဒုးအပူၤ တၢ်စံးအၢစံးသီလၢ တၢ်ပညိၣ်ဒိၣ်ဝဲ ပှၤရိၣ်ဟ့ၣ်ကၠၣ်ဖိတဖၣ်အဖီခိၣ် AA ဂ့ၢ်လိာ်ဝဲလီၤ. ဝ့ၢ်ဘူးသံတောင်အပူၤ သုးကီၣ်ကးအသုးကလၢၤတဖၣ် တၢ်ထီၣ်ဒုးမၤန့ၢ်ကွံာ်လံအဂ့ၢ် AA ဘိးဘၣ်ရၤလီၤဝံၤအလီၢ်ခံ တၢ်နီၤဟးထီၣ်ကွံာ် ပှၤရိၣ်ဟ့ၣ်ကၠၣ်ဖိတဖၣ် ဟံၣ်ဃီတဖၣ် ဝဲဒၣ်ဒွဲၣ်အူကွံာ်အီၤအဂ့ၢ် ပှၤဟူးဂဲၤလၢရိၣ်ဟ့ၣ်ကၠၣ်ဖိဂ့ၢ်ဝီတဖၣ်တဲဝဲလီၤ. ဝ့ၢ်ဘူးသံတောင်အပူၤ သုးကီၣ်ကးအသုးကလၢၤခဲလၢာ် ထီၣ်ဒုးမၤန့ၢ်ကွံာ်ဝဲခဲလၢာ်လံအဂ့ၢ် AA ဘိးဘၣ်ရၤလီၤဝဲဖဲ လါမ့ၤ 18 သီအနံၤန့ၣ်လီၤ. ဘူးသံတောင်ပာ်ဃုာ် ကီၢ်စဲၣ်ရခၢၣ်ပူၤ ဘၣ်ထွဲဒီးတၢ်ဒုးတၢ်အိၣ်သးတဖၣ်တခီ သုးကီၣ်ကးတကပၤ တၢ်တထံၣ်လၢ ဘိးဘၣ်ပာ်ဖျါတၢ်နီတမံၤဒံးဘၣ်. ဘူးသံတောင်ဒီးအကပိာ်ကပၤတၢ်ဒုးကဲထီၣ်တဖၣ်အပူၤ ပှၤရိၣ်ဟ့ၣ်ကၠၣ်ဖိတဖၣ် AA ပညိၣ်ဒိၣ်ဃီၤအီၤအဂ့ၢ် ပှၤဟူးဂဲၤလၢ ပှၤရိၣ်ဟ့ၣ်ကၠၣ်ဖိတနီၤ အတၢ်စံးအၢစံးသီဟဲအိၣ်ထီၣ်ဝဲန့ၣ် တမ့ၢ်ဘၣ်အဂ့ၢ် AA ပှၤတဲတၢ်ပၢ ခိုင်သုခ တဲဝဲန့ၣ်လီၤ. ခမရ 353 သုးရ့ၣ်လၢအိၣ်ဆီလီၤအသးဖဲ ဘူးသံတောင် AA ထီၣ်ဒုးမၤပျီကွံာ်အကတီၢ် ခယူၣ်ချောင်း မွတ်စလင်သဝီ ဖိသၣ်ပာ်ဃုာ် မွတ်စလင်ပိာ်မုၣ်ပိာ်ခွါခဲလၢာ် 85 ဂၤ လၢသၢသီတီၢ်ပူၤ သုးကီၣ်ကးအသုးဖီၣ်ဃာ်ဒီး တဒိးအီၣ်ဝဲတၢ်အီၣ်တၢ်အီတဖၣ် ဘၣ်တၢ်မၤထူၣ်ဖျဲးကွံာ်အီၤအဂ့ၢ် AA တကပၤ ပာ်ဖျါဝဲလၢတၢ်အိၣ်ကီးတဖၣ်န့ၣ်လီၤ. ရခိုင်သုးမုၢ်ဒိၣ် AA တကပၤ လၢရခိုင်ကလုာ်တၢ်ဘူၣ်တၢ်ဘါတၢ်စူၢ်တၢ်နာ်န့ၣ် တနီၤဖးဝဲအဒိၣ်စၢၤဘၣ်အမဲာ်ညါ ကဒီသဒၢန့ၢ်ဝဲခဲလၢာ်အဂ့ၢ် AA သုးရိၣ်မဲခိၣ်ကျၢၢ် ထွန်းမြတ်နိုင် တဲလီၤဝဲလၢ X ပှၤတဝၢ ပှၢ်ဘျးစဲးလံာ်ကဘျံးပာ်ပူၤ ဖဲလါမ့ၤ 18 သီနံၤန့ၣ်လီၤ. ကီးတရူးအတၢ်နုာ်လီၤကျဲၤဟူးကျဲၤဖိးအဖီခိၣ် သုးကီၣ်ကးဒီး AA အဘၢၣ်စၢၤ ဖဲအပူၤကွံာ်လါမ့ၤ 15 သီနံၤန့ၣ် ထံၣ်လိာ်တဲသကိးတၢ်ဖဲ တရူးကီၢ် ဝ့ၢ်ကူၣ်မ့ဘၣ်ဆၣ် တဒိးန့ၢ်တၢ်အဆၢနီတမံၤဘၣ်အသိး ကီၢ်စဲၣ်ရခိုင်ပူၤ တၢ်လီၢ်အါတက့ၢ်န့ၣ် တၢ်ဒုးဆူၣ်ထီၣ်တၢ်ပယူာ်ဃီန့ၣ်လီၤ. R2K Radio သုးကရၢ ကဘီယူၤလၢအံရၣ်ကီၢ်ခိၣ်ဒီး ပတီၢ်ထီခိၣ်နၢ်အဂၤတဖၣ် ဟဲဒိးပိာ်ဝဲအခံတဖၣ် လဲၤလီၤတဲာ်ဝဲဖဲ ထံကီၢ်မုၢ်နုာ်ကလံၤစိးတကပၤအပူၤ ဖဲမုၢ်အိၣ်ဘှံးနံၤန့ၣ် ဘၣ်တၢ်လူၤဃုဝဲအဂ့ၢ် အံရၣ်ပှၤဘၣ်မူဘၣ်ဒါတဖၣ်တဲဝဲန့ၣ်လီၤ. ဖဲလါမ့ၤ 19 သီအနံၤ မုၢ်အိၣ်ဘှံးနံၤဂီၤခီအကတီၢ် လၢကီၢ်အံရၣ် မုၢ်ထီၣ်အစၢ်ဘၣ်ကၠၣ်ကီၢ်ဆၣ်အပူၤ မူခိၣ်ကလံၤသီၣ်ဂီၤတၢ်အိၣ်သးအၢဝဲအဃိ helicopter ကဘီယူၤ ဘၣ်လီၤတဲာ်ကွံာ်ဝဲအဂ့ၢ် အံရၣ်ပဒိၣ်တဲဘၣ်တၢ်ကစီၣ်သန့တဖၣ်န့ၣ်လီၤ. Helicopter ကဘီယူၤပူၤ ကီၢ်ခိၣ် Raisi, ထံဂုၤကီၢ်ဂၤကိတိာ် Hossein Amir Abdollahian ဒီး ပတီၢ်ထီခိၣ်နၢ်ခံဂၤ ဟဲဒိးပိာ်ဝဲအခံအဂ့ၢ် တဲဝဲန့ၣ်လီၤ. ထံကီၢ်ခံဘ့ၣ်ကီၢ်ဆၢ တၢ်အိၣ်ဒီးထံတမၢၣ်တၢ်တိာ်ကျၢၤမုၢ်အဂီၢ် လဲၤထံၣ်လိာ်သးဒီး အစၢ်ဘၣ်ကၠၣ်ကီၢ်ခိၣ် Ilham Aliyev ဝ့ၢ်လီၢ်ခံ ဖဲဟဲက့ၤအကတီၢ် လီၤတဲာ်ဝဲဒၣ်ဖဲ ထံကီၢ်ခံဘ့ၣ်ကီၢ်ဆၢအကပၤန့ၣ်လီၤ. ကီၢ်ခိၣ် Raisi ကလဲၤဆူကီၢ်ဆၢလၢ တၢ်အိၣ်ထီၣ်ထံတမၢၣ်တၢ်တိာ်ကျၢၤအမုၢ်အဂီၢ် အံရၣ်ပဒိၣ်ဘိးဘၣ်ရၤလီၤဃာ်ဝဲဖဲ လါမ့ၤ 18 သီနံၤန့ၣ်လီၤ. Helicopter ကဘီယူၤလီၤတဲာ်တၢ်ကစီၣ်အဖီခိၣ် သုးခိၣ်သးဝးတၢ်ဒိၣ်မးအဂ့ၢ် အစၢ်ဘၣ်ကၠၣ်ကီၢ်ခိၣ် Ilham Aliyev ကွဲးဖျါဃာ်ဝဲဖဲ X ပှၤတဝၢ ပှၢ်ဘျးစဲးပူၤန့ၣ်လီၤ. ဃ့ထုကဖၣ်န့ၢ်ဝဲတၢ်လၢအဂီၢ်အသိး တၢ်မ့ၢ်လိၣ်ဘၣ်တၢ်မၤစၢၤစ့ၢ်ကီး ကမၤစၢၤဝဲအိၣ်ဝဲန့ၣ်လီၤ. Helicopter ကဘီယူၤလီၤတဲာ်အလီၢ် တၢ်ကသွံတဖၣ်လီၤဒီး တၢ်တထံၣ်ဘၣ်တၢ်ဂ့ၤဂ့ၤဘၣ်အဃိ ပှၤလၢလဲၤဃုတၢ်တဖၣ် ဘၣ်လဲၤဝဲလၢအခိၣ်အဂ့ၢ် အံရၣ်တၢ်ကစီၣ်သန့ ပာ်ဖျါဃာ်ဝဲန့ၣ်လီၤ. R2K